တၢ်အိၣ်ဖှိၣ်တၢ်မၤလိကၠိအမုၢ်နံၤဘၣ်နီၤ. အဃိလၢအပူၤကွံာ်ဒုး ပကိးဝဲဒၣ်လၢ Sunday School ဘၣ်ဆၣ်ခဲအံၤအဝဲသ့ၣ်ဆီတလဲက့ၤဝဲဒၣ်လၢ Church School ဒီးတနံၤအံၤန့ၣ် အဝဲအံၤန့ၣ် အဝဲသ့ၣ်အိၣ်ဒီးအ motto တၢ်ဂ့ၢ်မိၢ်ပှၢ်လၢအဘၣ်ဃးဒီးတၢ်အဲၣ်တၢ်ကွံလီၤ. အဃိဒီးပသ့ၣ်ညါလီၤ ပဝဲယွၤအပှၤဂီၢ်မုၢ်ကိးဂၤဒဲး ပတပူၤလၢ ပ Sunday School အိၣ်ဘှံးနံၤတၢ်မၤလိကၠိအတၢ်ဒိၣ်ထီၣ်ဘၣ်. ဒီးတနံၤအံၤပဖိသ့ၣ်တဖၣ်စ့ၢ်ကီး ပဒုးဒိၣ်ထီၣ်အဝဲသ့ၣ်တဖၣ်လၢ ထူကျဲယွၤကျဲခီဖျိလၢ အိၣ်ဘှံးနံၤတၢ်မၤလိအကၠိလီၤ. အဃိဒီးတနံၤညါအံၤ လၢပသ့ၣ်နီၣ်က့ၤမုၢ်နံၤလီၤဆီဒ်အံၤအဖီခိၣ်န့ၣ် ဒ်အဝဲသ့ၣ်ပာ်လီၤဝဲဒၣ် တၢ်ဂ့ၢ်မိၢ်ပှၢ်လၢအမ့ၢ်ဝဲတၢ်အဲၣ်တၢ်ကွံအသိးန့ၣ် ယပာ်လီၤယတၢ်ဂ့ၢ်မိၢ်ပှၢ်လၢတဂီၤအံၤတၢ်ကစီၣ်န့ၣ် မ့ၢ်ဝဲဒၣ် သူၣ်ထီၣ်တၢ်အိၣ်မူလၢတၢ်အဲၣ်, သူၣ်ထီၣ်တၢ်အိၣ်မူလၢတၢ်အဲၣ်. တၢ်အဲၣ်တၢ်ကွံ အဝဲအံၤန့ၣ်မ့ၢ်ပဝဲပှၤခရံာ်ဖိသ့ၣ်တဖၣ် ပတၢ်ဘူၣ်တၢ်ဘါဝဲအံၤ အတၢ်မိၢ်ပှၢ် ဒီးအတၢ်မ့ၢ်တၢ် နီၢ်နီၢ်တမံၤန့ၣ်လီၤ. အဃိဒီးပဝဲကိးဂၤဒဲးလၢပအဲၣ်ကစၢ်ယွၤ လၢကစၢ်ယွၤအဲၣ်ဆိတ့ၢ်ပှၤ ပတပူၤဒီးတၢ်အဲၣ်တၢ်ကွံဘၣ်. အဃိဒီးတၢ်အဲၣ်တၢ်ကွံတမ့ၢ်တၢ်အသီစ့ၢ်ကီးလၢပဂီၢ်ဘၣ်. မ့ၢ်ဒၣ်တၢ်လၢပကမၤသ့ၣ်နီၣ်က့ၤပသး ဒီးလၢတၢ်အိၣ်မူအတၢ်လဲၤ ဆၢကတီၢ်ဒ်အံၤ လၢပတၢ်လဲၤသ့ၣ်တဖၣ်အဖီခိၣ်န့ၣ် ပကဟံးန့ၢ်က့ၤတၢ်ဂံၢ်တၢ်ဘါ လၢယွၤအတၢ်အဲၣ်ပှၤဒိၣ်ထဲလဲၣ်, ဒီးပကဟ့ၣ်ခီဟ့ၣ်နီၤဆူပှၤဂၤအဂီၢ် ခီဖျိလၢသူၣ်ထီၣ်တၢ်အိၣ်မူလၢတၢ်အဲၣ်န့ၣ်လီၤ. အဃိဒီးပမ့ၢ်ကွၢ်က့ၤ ကစၢ်ခရံာ်အတၢ်မၤလိာ်ခံထံၣ်လၢအမ့ၢ်ဝဲဒၣ် အဲၣ်ယွၤနကစၢ် အဲၣ်ပှၤလၢနဃၢၤ အဝဲအံၤန့ၣ် မ့ၢ်တၢ်မၤလိာ်ဖးဒိၣ်လၢပဝဲပှၤခရံာ်ဖိ ပှၤစူၢ်က့ၤနာ်က့ၤတၢ်သ့ၣ်တဖၣ် ပကဘၣ်အိၣ်မူ ပကဘၣ်ကူထီၣ်သိးထီၣ်ဒီးပကဘၣ် နဲၣ်ဖျါထီၣ် လီၣ်ဖျါထီၣ်အီၤလၢပဝဲတဂၤကိးဂၤဒဲးပတၢ်အိၣ်မူန့ၣ်လီၤ. ဒီးဖဲပဆိကမိၣ်က့ၤတၢ်အဲၣ် တၢ်အဲၣ်တၢ်ကွံအဆၢကတီၢ်န့ၣ် စိၤဆၢကတီၢ်အံၤ ပလိၣ်ဘၣ်စ့ၢ်ကီးလၢပကအိၣ်က့ၤဒီး self love ပတၢ်အဲၣ်လီၤပသး အဝဲအံၤမ့ၢ်တၢ်လၢအရ့ဒိၣ်လီၤ. ကစၢ်ယွၤပာ်လုၢ်ပာ်ပှ့ၤပှၤ, ကစၢ်ယွၤပာ်တီပာ်လိၤပှၤ, ကစၢ်ယွၤဟ့ၣ်ပှၤပတၢ်လၢ်ဖိသ့ၣ်တဖၣ်. အဃိဒီးဖဲပအိၣ်မူလၢဟီၣ်ခိၣ်ထံဖံးခိၣ်အံၤန့ၣ် ယွၤအဲၣ်ဒိးလၢပကအဲၣ်လီၤပသး ဒ်သိးပကပာ်လုၢ်ပာ်ပှ့ၤလီၤက့ၤပသး, ပကအိၣ်ဒီးတၢ်အိၣ်မူလၢအပတီၢ်ဖိလၢအထီ, ပကအိၣ်ဒီးတၢ်အိၣ်မူလၢအကဲဘျုးကဲဖှိၣ်လၢပှၤလၢအပဃၢၤသ့ၣ်တဖၣ်အဂီၢ်န့ၣ်လီၤ. ပမ့ၢ်တဲလၢ self love န့ၣ် တမ့ၢ်ဝဲဒၣ် selfish ဘၣ်. တၢ်အဲၣ်လီၤဒၣ်ထဲပသး အဝဲအံၤန့ၣ်ဒုးမ့ၢ်တၢ်လၢ တဘၣ်ကစၢ်အသးန့ၣ်လီၤ. အဃိဒီးတနံၤညါအံၤ ပအိၣ်မူလၢဟီၣ်ခိၣ်အံၤ ပထံၣ်ဘၣ်လၢတၢ်လဲၤထီၣ်လဲၤထီအိၣ်ဝဲ, တၢ်ဆံးလီၤစှၤလီၤအိၣ်ဝဲ, ပှၤတနီၤအဲၣ်လီၤဒၣ်ထဲအသး ဃုဒၣ်ထဲအဘျုးသနာ်က့န့ၣ် ပဝဲကစၢ်ယွၤအဖိလံၤပျဲၢ်ဘီၣ်သ့ၣ်တဖၣ် ပကမ့ၢ်ပှၤသ့ၣ်တဖၣ်လၢအဲၣ်လီၤပသး, ဒီးအဲၣ်ယွၤပကစၢ်, ဒီးအဲၣ်စ့ၢ်ကီးပှၤလၢပဃၢၤ အဝဲအံၤန့ၣ်မ့ၢ်တၢ်လၢအလိၣ်ဝဲဒၣ်န့ၣ်လီၤ. ကစၢ်ခရံာ်အတၢ်အဲၣ်အဆၢကတီၢ်န့ၣ် ပကမၤဂၢၢ်မၤကျၢၤက့ၤပတၢ်အိၣ်မူ, ယွၤအတၢ်အဲၣ်လၢအပှ့ၤက့ၤပှၤ, ယွၤအတၢ်အဲၣ်လၢအပာ်တီပာ်လိၤပှၤ, ယွၤအတၢ်အဲၣ်လၢအဒီသဒၢပှၤ, ယွၤအတၢ်အဲၣ်လၢအစိာ်ထီၣ်ပှၤ, ယွၤအတၢ်အဲၣ်လၢကူစါယါဘျါပှၤ, ဖဲပဆူးပဆါလၢနီၢ်ခိလၢနီၢ်သး, ယွၤအတၢ်အဲၣ်လၢဒီသဒၢပှၤလၢတၢ်ကီတၢ်ခဲတၢ်အၢတၢ်သီသ့ၣ်တဖၣ်န့ၣ်လီၤ. အဃိဒီးလံာ်ယိၤဟၣ်, 1 ယိၤဟၣ်အဆၢဒိၣ် 4 အဆၢဖိ 7 တုၤလၢ 10 ဒ်လၢမ့ၢ်ကပှၤပၢၤလီၢ်ဆ့ၣ်နီၤဖးတ့ၢ်လံ. ပှၤလၢတၢ်အဲၣ်အီၤသ့ၣ်ဧၢ, မ်ပအဲၣ်လိာ်ကွံလိာ်ပသးတက့ၢ်. အဂ့ၢ်ဒ်အံၤ, တၢ်အဲၣ်တၢ်ကွံဟဲလၢယွၤ, ဒီးကယဲၢ်ပှၤလၢအအဲၣ်ဝဲတဂၤလၢ်လၢ်န့ၣ် အိၣ်ဖျဲၣ်လၢယွၤ, ဒီးသ့ၣ်ညါယွၤလီၤ. ပှၤလၢတအဲၣ်ဘၣ်န့ၣ် တသ့ၣ်ညါယွၤဘၣ်. အဂ့ၢ်ဒ်အံၤ, ယွၤမ့ၢ်ဝဲတၢ်အဲၣ်တၢ်ကွံလီၤ. ယွၤအတၢ်အဲၣ်တၢ်ကွံအိၣ်ဖျါထီၣ်ဝဲလၢပဂီၢ်, လၢတၢ်အံၤ ယွၤမၢလီၤအဖိခွါတဂၤဃီဆူဟီၣ်ခိၣ်ချၢ, ဒ်သိးပကမူလၢအဃိလီၤ. တနံၤအံၤ ယွၤအတၢ်အဲၣ် ဒုးစိာ်ကဖီထီၣ်ပှၤ, ဟ့ၣ်စိဟ့ၣ်ကမီၤပှၤ, ဟ့ၣ်လၤဟ့ၣ်ကပီၤပှၤ လၢပကမူလၢဟီၣ်ခိၣ်အထံဖံးခိၣ်အံၤန့ၣ်လီၤ. အဃိဒီးဖဲပကွၢ်ဆိကမိၣ်က့ၤတၢ်အဲၣ်အဆၢကတီၢ်န့ၣ် ပ Mahatma Gandhi အဝဲအတၢ်ကတိၤဖိအိၣ်တဘီ တဲဝဲဒၣ်လၢ Where there is love, there is life. ဖဲတၢ်အဲၣ်အိၣ်ဝဲန့ၣ် တၢ်မူအိၣ်ဝဲလီၤ. အဃိဒီးတနံၤညါအံၤ ပဝဲနၤယၤခရံာ်ဖိလံၤပျဲၢ်ဘီၣ်သ့ၣ်တဖၣ် ပအိၣ်မူလၢဟီၣ်ခိၣ်အံၤန့ၣ် ပမူလၢဟီၣ်ခိၣ်အံၤတကးဒံးဘၣ် တၢ်မူအထူအယိာ်စ့ၢ်ကီး ကစၢ်ခရံာ်ဟ့ၣ်တ့ၢ်ပှၤ. အဃိဒီး ဒ် Mahatma Gandhi အတၢ်ကတိၤဖိစံးဝဲအသိး, ဒ်ယွၤအကလုၢ်ကထါပာ်ဖျါအသိးန့ၣ် တၢ်အဲၣ်အဝဲအံၤဒုးမူပှၤ ပကဘၣ်မူဝဲဒၣ်လၢဟီၣ်ခိၣ်အံၤန့ၣ်လီၤ. ပမ့ၢ်ကွၢ်လၢလံာ်စီဆှံ ယွၤအကလုၢ်ကထါပာ်ဖျါဝဲဖဲလံာ်ယိၤဟၣ်အဆၢဒိၣ် 3 အဆၢဖိ 16 ပသ့ၣ်ညါလီၤ. အဂ့ၢ်ဒ်အံၤ, ယွၤအဲၣ်ဟီၣ်ခိၣ်ဖိ တုၤအဟ့ၣ်လီၤကွံာ်အဖိခွါအိၣ်တဂၤဃီ, ဒ်သိးကယဲၢ်ပှၤလၢအစူၢ်က့ၤနာ်က့ၤအီၤတဂၤလၢ်လၢ်န့ၣ် အသုတဟးဂီၤတဂ့ၤဒီးကန့ၢ်ဘၣ်တၢ်မူအထူအယိာ်လီၤ. အဃိဒီးတၢ်မူအထူအယိာ်လၢကစၢ်ဟ့ၣ်ပှၤ အဝဲအံၤမ့ၢ်ပ ကဘၣ်ပာ်လုၢ်ပာ်ပှ့ၤ, ဒီးဒ်သိးပကကြၢးဒီးတၢ်မူအထူအယိာ်အံၤစ့ၢ်ကီး နၤယၤပဝဲကိးဂၤ ပကဘၣ်ဂဲၤလိာ်လၢပတၢ်လဲၤအပူၤန့ၣ်လီၤ. သနာ်က့ဒီးဒ်ပမ့ၢ်ပှၤဟီၣ်ခိၣ်ဖိ ပှၤဂံၢ်ဘါစၢ်သ့ၣ်တဖၣ်အသိး တဘျီတဘျီ ဟီၣ်ခိၣ်အတၢ်ဆီၣ်သနံးပှၤ, ဟီၣ်ခိၣ်အတၢ်ထူးပှၤ ထူးလီၤပှၤသ့ၣ်တဖၣ်အံၤန့ၣ် ဒုးသးပ့ၤနီၣ်ပှၤလၢယွၤအတၢ်အဲၣ်လၢအဂၢၢ်အကျၢၤလၢပဂီၢ်န့ၣ်လီၤ. ဖဲအံၤယအဲၣ်ဒိးဟ့ၣ်တၢ်အဒိဖိတခါလီၤ. ဖဲလံာ်စီဆှံ လံာ်ယိၤဟၣ်အဆၢဒိၣ် 5 အပူၤန့ၣ် ပကထံၣ်ဘၣ်တၢ်ဂ့ၢ်ဖိတတီၤ လၢပာ်ဖျါထီၣ်ဝဲဒၣ်လၢ နိၣ်ဘ့ၣ်သ့စတၢ် နိၣ်ဝဲအံၤန့ၣ်န့ၣ် အိၣ်ဒီးတၢ်လီၤဆီတၢ်လီၤလးလီၤ. ကစၢ်ခရံာ်အစိၤအဆၢကတီၢ် ပထံၣ်ဘၣ်လၢကစၢ်ခရံာ်ကူစါယါဘျါတၢ်, ကစၢ်ခရံာ်စံၣ်တဲၤတဲလီၤတၢ်, သိၣ်လိသီလိတၢ်, မၤဘၣ်ထွဲလိာ်အသးဒီးပှၤဂီၢ်မုၢ်သ့ၣ်တဖၣ်ဘူးဘူးတံၢ်တံၢ်, ဒီးတဘျီအခါဖဲအဝဲလဲၤဝဲဆူနိၣ်ဝဲအံၤန့ၣ် ပထံၣ်ဘၣ်လၢနိၣ်အံၤအတၢ်လီၤဆီန့ၣ် ဖဲမူခိၣ်ကလူးဟဲဃုဝးဝဲဒၣ်နိၣ်အထံန့ၣ် ဖဲထံဃုဝးဝဲအဆၢကတီၢ်န့ၣ် ပထံၣ်ဘၣ်လၢ ပှၤလၢအလဲၤလီၤဆိဆူနိၣ်ပူၤအံၤန့ၣ် တၢ်ဆူးတၢ်ဆါဘျါဝဲလီၤ. အဃိသတးဒီး ပှၤဆူးပှၤဆါ ပှၤက့ၤပှၤကွဲး ပှၤမဲာ်ဘျီၣ် ပှၤခီၣ်ဟးဂီၤနီၤ, ဖဲအံၤန့ၣ် ပာ်ဖျါဝဲဒၣ်ပှၤဃ့စိာ်ဃ့ထီ ပှၤလၢအလိၣ်တၢ်ယါဘျါသ့ၣ်တဖၣ်န့ၣ် လဲၤခိးဃာ်ဝဲဒၣ်လၢနိၣ်အဖီခိၣ်, ဒီးဖဲအံၤန့ၣ် ဖဲထံဃုဝးဝဲအဆၢကတီၢ်န့ၣ် အဝဲသ့ၣ်လဲၤလီၤဝဲ ဒီးဒိးန့ၢ်ဘၣ်တၢ်ယါဘျါ ပှၤအဆိကတၢၢ်လၢအလဲၤလီၤအဂီၢ်နီၤ. ဒီးဖဲအံၤန့ၣ် ပထံၣ်လၢပှၤဆါအကျါန့ၣ် ပှၤဆူးဆါဝဲဒၣ် 38 နံၣ် ပှၤဆါအိၣ်တဂၤ, ဖျါလၢအဝဲအဂံၢ်အဘါတအိၣ်လၢ ကလဲၤလီၤဆူထံကျါ ဖဲထံဃုဝးအဆၢကတီၢ် အဂံၢ်အဘါတအိၣ်လၢကလဲၤလီၤဝဲဒၣ်လၢပှၤမဲာ်ညါဘၣ်. ဒီးဖဲအံၤန့ၣ် ကစၢ်ခရံာ်ဟဲဒီးထံၣ်အီၤ ဒီးကတိၤတၢ်ဒီးအီၤ, ဒီးအဝဲကစၢ်ခရံာ်တဲဘၣ်အီၤ, တၢ်မိၣ်ဘျါက့ၤနသးဧါ. ဒီးအဝဲစံးဆၢက့ၤဝဲဒၣ်, ကစၢ်ဧၢ, တုၤထံဃုဝးထီၣ်ဒီး ပှၤလၢအပာ်လီၤယၤလၢနိၣ်ပူၤတအိၣ်ဘၣ်ဒီးယၤဘၣ်, ဒီးယလဲၤလီၤအဖၢမုၢ်ဒီးပှၤဂၤလဲၤလီၤဆိဝဲလၢယမဲာ်ညါလီၤ. အဝဲအတၢ်စံးဆၢက့ၤန့ၣ် ပမ့ၢ်ကွၢ်က့ၤလၢကစၢ်ခရံာ်အတၢ်သံကွၢ်န့ၣ် တဘၣ်ဘျီးဘၣ်ဒါအီၤနီၤ. ကစၢ်ခရံာ်သံကွၢ်အီၤ တၢ်မိၣ်ဘျါက့ၤနသးဧါ. အဝဲတစံးဆၢဝဲလၢတၢ်မိၣ်ဘျါက့ၤယသးဘၣ်. အဝဲစံးဆၢက့ၤဝဲလၢအတၢ်အိၣ်အသး ထံဃုဝးထီၣ်ဘၣ်ဆၣ် အဝဲလဲၤလီၤဆိဝဲတန့ၢ်ဘၣ်. ပှၤကစိာ်ထီၣ်အီၤလၢထံဝဲအံၤပူၤတအိၣ်ဘၣ်. အဝဲအတၢ်စံးဆၢန့ၣ်လဲၤအသးဒ်န့ၣ်. ဘၣ်ဆၣ်သနာ်က့န့ၣ် ကစၢ်ခရံာ်အတၢ်အဲၣ်လၢအဝဲအဖီခိၣ်န့ၣ် တလီၤတူာ်လီၤကာ်ဘၣ်. ကစၢ်ခရံာ်စံးဘၣ်အီၤ, ဂဲၤဆၢထၢၣ်ဟံးန့ၢ်နလီၢ်မံ ဒီးဟးထီၣ်တက့ၢ်. တၢ်အဒိဖိတဘီအံၤန့ၣ် ယဖးဒီးယမၤလိန့ၢ်ဘၣ်တၢ်ဂံၢ်တၢ်ဘါ, ပဝဲယွၤပှၤဂီၢ်မုၢ်သ့ၣ်တဖၣ် တဘျီတဘျီဘၣ်နီၤ, ဖဲပတၢ်အိၣ်မူပတၢ်လဲၤခီဖျိသ့ၣ်တဖၣ် ဒိၣ်ဝဲ, ကီခဲဝဲ, ကိၢ်ဂီၤဝဲအဆၢကတီၢ်န့ၣ် ပယူာ်ဃီၤပသး တမ့ၢ်ဆူကစၢ်ယွၤအအိၣ် ကစၢ်ခရံာ်အအိၣ်ဘၣ်. မ့မ့ၢ်တခီန့ၣ် လၢပယူာ်ဃီၤပသးဆူပတၢ်ကီတၢ်ခဲဒၣ်ပဝဲ, ပတၢ်ကိၢ်တၢ်ဂီၤဒၣ်ပဝဲ, ဒီးဒ်ပှၤဆါတဂၤ ကစၢ်ခရံာ်သံကွၢ်အီၤဒီး အဝဲစံးဆၢက့ၤဝဲလၢ တုၤထံဝးထီၣ်ဒီးပှၤလၢအကပာ်လီၤယၤလၢနိၣ်ပူၤတအိၣ်ဘၣ်နီၤ, ဒီးယလဲၤလီၤအဖၢမုၢ်ပှၤဂၤလဲၤလီၤဆိလီၤ. အတၢ်အိၣ်သးအတၢ်မ့ၢ်တၢ် အ present situation န့ၣ် အဝဲပာ်ဖျါထီၣ်ဝဲဒၣ်လၢကစၢ်ခရံာ်အမဲာ်ညါ. အဃိဒီးပဝဲသ့ၣ်တဖၣ်စ့ၢ်ကီး တဘျီတဘျီပတၢ်ကိၢ်တၢ်ဂီၤသ့ၣ်တဖၣ်အိၣ်ဝဲဒ်န့ၣ်ဘၣ်နီၤ, ပတၢ်လဲၤခီဖျိသ့ၣ်တဖၣ်အိၣ်ဝဲဒၣ်ဒ်န့ၣ်. ဘၣ်ဆၣ်သနာ်က့န့ၣ် ခရံာ်အတၢ်အဲၣ်လၢအဒိၣ်ဝဲယိာ်ဝဲ တပျဲပှၤဘၣ်. မ့မ့ၢ်တခီန့ၣ် ထီဘိတဘိယူၢ်ဃီ အဝဲစိာ်ထီၣ်ပှၤ, အဝဲထုးထီၣ်ကွံာ်ပှၤလၢတၢ်အၢတၢ်သီ, ထုးထီၣ်ကွံာ်ပှၤလၢတၢ်ဆူးတၢ်ဆါ တၢ်ကိၢ်တၢ်ဂီၤသ့ၣ်တဖၣ်, ဒီးအဝဲမၤဘျါက့ၤပှၤန့ၣ်လီၤ.